နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တၢ်တနၤညါအံၤ ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢ Daily News Online အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး တၢ်ဂ့ၢ်တၢ်ကျိၤကဲထီၣ်ကဒီးအသးလၢ ဖါထယါကဒီးလံ. တဝီညါအံၤန့ၣ်ဒီး အဝဲဒၣ်တမ့ၢ်ပှၤလဲၤဟးလိာ်ကွဲဖိသ့ၣ်တဖၣ် ဘၣ်တၢ်လံၣ်အီၣ်အီၤလၢခွါလီၤမုၢ်မုၢ်လီၤခွါဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ကဲဝဲဒၣ်ပှၤလၢအလဲၤဟးလိာ်ကွဲသ့ၣ်တဖၣ်အံၤလီၤ. မၤထီၣ်ဝဲဒၣ်သကဲးပဝးလၢတကြၢးတဘၣ်ဘၣ်အကစီၣ်န့ၣ်လီၤ. တၢ်ကစီၣ်တခါအံၤ Daily News Online ကွဲးလီၤဝဲဒၣ်ခိၣ်တီတဲဝဲဒၣ် เจอตัวแล้ว สามนักท่องเที่ยวญี่ปุ่น เปิดกระโปรงช่างตัดผมสาวพัทยา สำนึกผิด ยกมือไหว้ขอโทษ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢဘၣ်တၢ်ထံၣ်န့ၢ်လံ ပှၤ tourist ကပၤဖိသၢဂၤတဲဝဲ အလဲၤအိးထီၣ်ဝဲဒၣ်ပှၤတံၤခိၣ်ပိာ်မုၣ်တဂၤအစၢၤကၢၤ ဖဲလၢပှၤတံၤခိၣ်အဆၢကတီၢ်ခါန့ၣ် ပှၤဖီၣ်အီၤချုးအဃိသတးဒီးန့ၣ် တဲဝဲဒၣ် သးဘၣ်သးဃ့သကွံၢ်ကညးကဒါက့ၤ တၢ်ဂ့ၢ်တၢ်ကျိၤလၢအကဲထီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးလီၤ 21 10 2025 ဖဲမုၢ်ဃ့ၢ်လီၤ 4 နၣ်ရံၣ် 21 မံးနံး ဖဲတၢ်တနံၤညါအံၤလီၤ. မၤတဘၣ်ဘၣ်တၢ် ပှၤဟဲဟးလိာ်ကွဲဒုး ကအိၣ်ဝဲဒၣ်ဂၤမံၤဂၤမံၤသ့ ကအိၣ်ဝဲဒၣ်ဒီးအစံာ်ကျါကအံၤတနီၤ, မ့မ့ၢ်ဝဲဒၣ်ပလဲၤလၢပှၤထံပှၤကီၢ် ပမၤကအံၤဘူၣ်ဧါ ပှၤတဂၤ, ပှၤမၤတၢ်ခါလဲၤအိးထီၣ်ပှၤစၢၤကၢၤ တၢ်တမ့ၢ်တၢ်မၤ, တၢ်စူၤအိၣ်ဃိတသ့. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ 21 10 2025 အံၤန့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်သးဖဲမဟါတနံၤ လၢ social media အပူၤ အတၢ်ဂ့ၢ်တၢ်ကျိၤတခါအံၤန့ၣ်ဒုး ပှၤအမံၤဒိၣ်သၣ်ဒိၣ်ရၤမၤဒိၣ်ဝဲဒၣ်တုၤဝဲဒၣ်လၢကပၤကီၢ်န့ၣ် တဲဝဲ ဘၣ်မနုၤအဃိသတးလဲၣ် ပှၤလၢအမၤထီၣ်တၢ်သကဲးပဝးတဘျီညါအံၤ ကဲပှၤကပၤဖိ, အဃိန့ၣ်ဒီးတၢ်ကစီၣ်သ့ၣ်တဖၣ်န့ၣ် ဟူတုၤဝဲဒၣ်လၢကပၤအကီၢ်တဲဝဲ, တၢ်ဂ့ၢ်တၢ်ကျိၤန့ၣ် အဝဲဒုးသ့ၣ်နီၣ်တဂ့ၤပှၤတစဲး တဲဝဲဒၣ်လၢ camera ပူၤန့ၣ်ဒီး လၢပှၤတံၤခိၣ်အဆိုင်တဖျၢၣ်အမံၤဝဲဒၣ်လၢ KK Hairstyle ဝံၤဘျီန့ၣ်ဒီး at Pattaya Barber and Salon တၢ်ဝဲ ပှၤတံၤခိၣ်ဆိုင်တဖျၢၣ်အံၤန့ၣ် အအိၣ်ဝဲဒၣ်လၢ ဖးထယၤဝ့ၢ်ပူၤ ဝံၤဘျီန့ၣ်ဒီး အဝဲဆီလီၤဃာ်ဝဲဒၣ်ဒီး camera လၢအဆိုင်ပူၤစ့ၢ်ကီး, တၢ်လီၢ်ဃီန့ၣ်ဒီး အိၣ်ဝဲဒၣ်လၢဖးထယၤပီၣ်လဲၣ်နံၤ, ကွဲးဝဲဒၣ်ကကအံၤ လၢ camera ပူၤန့ၣ်ဒီး ထံၣ်ဘၣ်ဝဲဒၣ်ပှၤကပၤဖိလွံၢ်ဂၤ အဝဲလဲၤဝဲနုာ်ဝဲဒၣ်လၢပှၤတံၤခိၣ်ဆိုင်တဖျၢၣ်အံၤန့ၣ် အပူၤ အတံၤခိၣ်ဒုးတဂၤ ဝံၤဘျီန့ၣ်ဒီး အဝဲသၢဂၤန့ၣ် အဆ့ၣ်နီၤအိၣ်ခိးကွၢ်တၢ်, ဒီးအဆ့ၣ်နီၤသၢဂၤန့ၣ် တၢ်အိၣ်ဃိတသ့အိၣ်ဃဲၤတသ့, အဆ့ၣ်နီၤအိၣ်ခိးတကိးဒီး ဆ့ၣ်နီၤအိၣ်ခိးကွၢ်ယိယိ မ့ၢ်တူဖိဒီးတူဖိ မ့ၢ်ကွၢ်ဒီး TV ဒီးကွၢ်ဒီး TV, အအိၣ်ဝဲတသ့ဘၣ်တဲဝဲဒၣ်, ဖဲအတကိးတံၤခိၣ်အခါန့ၣ် လဲၤအိးထီၣ်ဝဲဒၣ် ယိၤမုၣ်လၢအတံၤခိၣ်တဂၤန့ၣ် အစကၢၤ ကွဲးဝဲဒၣ်လၢယိၤကျိာ်ကကအံၤ တဲဝဲဒၣ် ขณะนั่งรอที่โซฟาด้านหลัง ใช้มือเปิดกระโปรงสาวเจ้าของร้าน ဖဲလၢပှၤတံၤခိၣ်အဆၢကတီၢ်ခါန့ၣ်ဒီး အလဲၤအိးထီၣ်ဝဲဒၣ်ပှၤစကၢၤတဲဝဲ, ဝံၤဘျီန့ၣ်ဒီးပှၢ်နံၤဝဲဒၣ် သၢဂၤန့ၣ် ဟံၣ်ဟံၣ်ဟါဟါ ဟံၣ်ဟံၣ်ဟါဟါဃီလီၤလၢ camera ပူၤန့ၣ်, ဒီးတၢ်ကစီၣ်န့ၣ် ကွဲးဝဲဒၣ်လၢတၢ်အါနၢ်ကီသးတအိၣ်ဘၣ်တဲဝဲ, ဒီးတၢ်ယူးယီၣ်ပာ်ကဲစ့ၢ်ကီးပှၤ ဆိုင်ကစၢ်တအိၣ်စ့ၢ်ကီးဘၣ်. အနီၢ်ကီၢ်တၢ်ဂ့ၢ်တၢ်ကျိၤတမ့ၢ်မဟါနၤ ကဲထီၣ်သးလၢလါထီၣ် 19 သီလၢတဟါတနံၤလံ. ဖဲန့ၣ်န့ၣ်ဒီး အဝဲ Daily News Online ဒုးသ့ၣ်ညါ ဒုးသ့ၣ်နီၣ်ထီၣ်က့ၤပှၤ, အဃိသတးဒီးန့ၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပထံၣ်ဘၣ်လၢပှၤဆိုင်ကစၢ်သနာ်က့ပှၤ ပှံထီၣ်တၢ်ဖးန့ၣ်လီၤ. ဒူဝဲဒၣ်ပှၤကပၤဖိ သၢဂၤလၢအဆ့ၣ်နီၤခိးတၢ်န့ၣ် ကလုာ်ကလုာ်က့လီၤ. အဝဲတဲဝဲလိၤလိၤလီၤ. စးထီၣ်လၢသးတံၤခိၣ်တၢ်အနံၣ်ပှဲၤအံၤန့ၣ် ပှၤတယူးယီၣ်ပာ်ကဲသးကကအံၤဒုးတအိၣ်နီတခီၣ်ဘၣ်. အိၣ်နသုဟးဂီၤသံသၢဒုအံၤလီၤတဲဝဲ, မၤထီၣ်သကဲးပဝးတလီၤအဲၣ်တလီၤကွံဘၣ်, သးဒူတၢ်သ့ဘၣ်, ဘၣ်ဆၣ်န့ၣ်တနံၤအသးကဒိးသု, ပှၤဆိုင်ကစၢ်ပိာ်မုၣ်ဒုး ဆးဆံဒ့ၣ်က့လီၤ. ကိးဆွံၣ်ကိးထီၣ်ကိးကျီကိးပနၢ်ကိး ကွၢ်ဖဲဘၣ်သးကိးန့ၣ် ပှၤသၢဂၤတၢ်ပှၤကနၣ်ယိၤတသ့ အဃိသတးဒီးန့ၣ်ဒီး တၢ်ကစီၣ်ကွဲးဝဲဒၣ်ကကအံၤ ဖဲတၢ်တနံၤညါအံၤန့ၣ်ဒီး အဝဲဒၣ်ပၢၤကီၢ်ခိၣ်ခံလၢဖးထယၤအမံၤလၢ ร้อยตำรวจโท อนิรุทธ เจาะเราะ เจ๊เราะ အဝဲဒၣ်ဟးလူၤဃုဝဲဒၣ် ပှၤစံာ်ကျၣ်သံ သၢဂၤလွံၢ်ဂၤအံၤန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢဃုဃုဃုဝဲဒၣ်တၢ်ဘၣ်သွး ဃုဝဲဒၣ်တၢ်ဘၣ်သွးလီၤ အိၣ်ဝဲဒၣ်လၢ hotel တဖျၢၣ်အပူၤ တၢ်လီၢ်န့ၣ်ကိးဝဲဒၣ်လၢ พัทยาสาย 2 လူၤဃုဝဲဒၣ်ဘၣ်ဝံၤဘျီန့ၣ်ဒီး လဲၤဝဲနုာ်ဖီၣ်ဝဲဒၣ် ဟဲက့ၤကိးဝဲဆဲးဆဲး လွံၢ်ဂၤလၢကၠီ ဟဲက့ၤကိးဝဲဒၣ်န့ၣ် တမ့ၢ်သၢဂၤဘၣ်. အဃိသတးဒီးန့ၣ် တၢ်ကစီၣ်န့ၣ်ကွဲးဝဲဒၣ်ကကအံၤ, ဟဲကွဲးဝဲသၢဂၤလီၤ. တၢ်ကစီၣ်ကွဲးဒၣ်ကအံၤ, တဲဝဲဒၣ်လၢနပှၤဖါသၢဂၤအံၤန့ၣ် တုၤမ့ၢ်လၢအဝဲဟဲတုၤဝဲဒၣ် လၢဖးထယၤပၢၤကီၢ်ရူဘျီန့ၣ်ဒီး ဖဲန့ၣ်န့ၣ် ပှၤမၤတၢ်ကစီၣ်လဲၤအိၣ်ခိး မၤတၢ်ကစီၣ်ဒီဒူၣ်ညါန့ၣ် ပှၤအဝဲထံၣ်ဝဲဒၣ်ပှၤမၤတၢ်ကစီၣ်ထံကီၢ် ကရီတၢ်ဖိထီၣ်လၢတၢ်ဖီခိၣ် ကွၢ်ဘူးတၢ်ကစီၣ်မဲာ်တဘူး တဲဝဲဒၣ်, လဲၤဝဲနုာ်အိၣ်ခိးသူၣ်ဝဲဒၣ်လၢတၢ်ပူၤန့ၣ် ပှၤဘၣ်လဲၤဘၣ်ကညးက့ၤအီၤ တၢ်တမ့ၢ်တၢ်မီၢ်တဲဝဲဒၣ်, အဃိသတးလၢခံဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် ဟဲထီၣ် ပာ်ဖျါထီၣ်ဝဲဒၣ်အသး, ဝံၤဘျီန့ၣ်ဒီး တဲယိာ်တဘၣ်ဘၣ် အဝဲသူဝဲဒၣ် application လၢ ပှၤ translate တၢ်အကျိာ်န့ၣ်ဒီး ဆီၣ်လီၤဝဲဒၣ်လၢကပၤကျိာ်ဘျီ ဟဲထီၣ်ဝဲဒၣ်လၢယိၤကျိာ်န့ၣ်, တဲဝဲဒၣ်လၢသးအဲၣ်ဒိးဃ့ဝံသးစူၤ တဲဝဲ, တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်ဝံၤဘျီန့ၣ်ဒီး ပာ်ဖျါထီၣ်ဒၣ်စုကါကအံၤ, ဖှိၣ်ထီၣ်ဒၣ်စုခီပညီန့ၣ်ဒီး ပာ်ဖျါထီၣ်ဝဲတၢ် သူၣ်ဘၣ်ဒိသးဘၣ်ထံး ဒီးတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ် အဃိသတးဒီးန့ၣ်ဒီး မ့မ့ၢ်လၢတၢ်ဂ့ၢ်တၢ်ကျိၤ မနုၤလဲၣ် လၢအဝဲဘၣ်လဲၤအိးထီၣ် ပှၤစဲးကၢးမး, တၢ်ဂ့ၢ်တၢ်ကျိၤမတၤဒုလဲၣ်န့ၣ်ဒုး တတဲဖျါထီၣ်ဝဲဒၣ်ဒံးဘၣ်. အဃိသတးဒီးန့ၣ် ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး တၢ်ကစီၣ်ကွဲးကဒီးဝဲ ပၢၤကီၢ်ခိၣ်ခံန့ၣ်ဒီး တဲဝဲဒၣ် เบื้องต้นได้แจ้งข้อหา ตามประมวลกฎหมายอาญามาตรา 388 မ့မ့ၢ်တိခိၣ်တပတီၢ်န့ၣ်ဒုး အဝဲလိာ်ဘၢလိာ်ကွီၢ်ဝဲဒၣ်ပှၤသၢဂၤအံၤ တၢ်ကမၣ်နီၣ်ဂံၢ် 388 တဲဝဲဒၣ် နီၣ်ဂံၢ် 388 န့ၣ် တဲဝဲ ผู้ใดกระทำการอันเป็นที่น่ารังเกียจแก่ศีลธรรม ในที่สาธารณะ โดยเปลือยกาย เปิดเผยร่างกาย หรือกระทำการลามกอนาจารอย่างอื่น ต้องระวังโทษปรับไม่เกิน 5,000 บาท အတၢ်ကမၣ်တခါအံၤန့ၣ် ကွဲးလီၤဃာ်ဝဲ တဲဝဲဒၣ်ပှၤတဂၤလၢ်လၢ်မ့ၢ်ဂ့ၤ, မ့ၢ်မၤတၢ်လၢအလီၤသးဘၣ်အၢ, လၢအတဘၣ်တၢ်သိၣ်တၢ်သီလၢအဂ့ၤအဝါသ့ၣ်တဖၣ်ဘၣ်, ဝံၤဘျီန့ၣ်ဒီး အိၣ်ဘ့ၣ်ဆ့မ့ၢ်ဂ့ၤ, ပာ်ဖျါထီၣ်ပှၤဂၤအက့ၢ်အဂီၤမ့ၢ်ဂ့ၤ, မ့တမ့ၢ်ဘၣ်ခီန့ၣ် မၤထီၣ်သကဲးပဝး လၢတကြၢးတဘၣ်ဘၣ်သ့ၣ်တဖၣ်န့ၣ် ကဘၣ်တၢ်အီၣ်လီၤအီၤ 50000 ဘးန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် အဝံသးစူၤတၢ်သိၣ်တၢ်သီန့ၣ် ကွဲးဃာ်ဝဲဒၣ်ကကန့ၣ်န့ၣ်, အဃိသတး တဲဝဲဒၣ် ซึ่งในคดีนี้เป็นความผิดลหุโทษ มีอัตราโทษเพียงปรับเท่านั้น တဲဝဲဒၣ်ပှၤကပာ်ဖိသၢဂၤအံၤန့ၣ် အတၢ်ကမၣ်ဃီန့ၣ်ဒီး ယိၤကိးဝဲဒၣ်လၢ ลหุโทษ တမ့ၢ်လၢတၢ် ပကတဲကလဲၣ်ဃီလဲၣ် အဝဲတလၢအခၢၣ်အပတီၢ်တုၤလၢဖီၣ်ဖီၣ်ဘံၣ်ဘံၣ်ပှၤခံကိ အပတီၢ်တုၤန့ၣ်ဒုးတအိၣ်ဒံးဘၣ်. အဃိသတးဒီးန့ၣ်ဒီး တၢ်ကမၣ်လၢနမ့ၢ်ဟံးအီၤတၢ်ကမၣ်န့ၣ် သ့ဒၣ်တၢ်ထဲတခါလၢနဘၣ်အီၣ်လီၤအီၤန့ၣ်လီၤ. တဲဝဲဒၣ်ကကန့ၣ် တၢ်သိၣ်တၢ်သီကွဲးဃာ်ဝဲကန့ၣ်ဂၤက့ၤ, အဃိသတးဒီးန့ၣ် ယကနၣ်ဃီၤတၢ်ကွဲးအံၤဘၣ်ဒီး ပှၤဖါသၢဂၤအံၤဒုး ပှၤကဘၣ်အီၣ်လီၤအီၤလီၤ. မ့ၢ်အပတီၢ်လီၤလၢဃိာ်ပူၤဒုးတတုၤတဝၢ်ဘၣ် တဲဝဲဒၣ်. တမံၤဂ့ၤတလါဂ့ၤ တၢ်ကစီၣ်ကွဲးကဒီးဝဲတဲဝဲဒၣ်လၢ နပှၤသၢဂၤအံၤန့ၣ် ပှၤကပာ်ဖိသၢဂၤအံၤန့ၣ်ဒီး အဝဲဒၣ်အိၣ်ဒီးအတၢ်တိာ်ပာ်ဒိၣ်ဒိၣ်မုၢ်မုၢ် လၢဘၣ်သးထံၣ်လီၤဝဲဒၣ်အသးဒီးတၢ်ပိာ်မုၣ်တဂၤဃီလၢအလဲၤအိးထီၣ်ဝဲဒၣ်အဆိုင်ကယ်န့ၣ် တဲဝဲဒၣ် တၢ်ပိာ်မုၣ်တဂၤအံၤန့ၣ် အမံၤဝဲဒၣ်လၢကနိးကၣ် ဘၣ်ကဒီးဝဲဒၣ်လၢကနိးကၣ်ပှၤတံၤခိၣ်မုၣ်တဂၤအံၤ အဝဲလဲၤကဒီးလၢတၢ်လီၢ်အဂၤတအိၣ်လၢဖးထယါဘၣ်. အဃိသတးဒီးန့ၣ်ဒီး နပှၤကပာ်ဖိသၢဂၤအံၤန့ၣ် လၢကဃ့တကွံကညး ကအၢၣ်လီၤဝဲဒၣ်တၢ်ကမၣ်လၢကနိးကၣ်အအိၣ်အံၤန့ၣ်ဒီး ခီဖျိလၢကနိးကၣ်တအိၣ်ဘၣ်အဃိ အၢၣ်လီၤဝဲဒၣ်တၢ်ကမၣ်တသ့ဒံးဘၣ်. အဃိန့ၣ် ဘၣ်တၢ်တယာ်ဝဲတနၤညါအံၤလီၤ. ကနိးကၣ်န့ၣ်ဒီး အလဲၤတၢ်အကဟဲက့ၤန့ၣ်လီၤ. အဃိသတးဒီးန့ၣ် တၢ်ကစီၣ်ကွဲးကဒီးဝဲ เจ้าหน้าที่ตำรวจระบุว่า หากทั้งสองฝ่ายยินยอม อาจจะมีการนัดพบเพื่อเจรจาไกล่เกลี่ยกันต่อหน้าเจ้าหน้าที่ တဲဝဲဒၣ်လၢခံခီခံကပၤလၢာ်ဟ့ၣ်တၢ်အဒိ အသုဝဲသ့ၣ်တဖၣ် မ့ၢ်အၢၣ်လီၤတူၢ်လိာ်လၢကထံၣ်လီၤအသး ဒ်သိးဒီးကဆဲးလဲၤက့ၤတၢ်ဂ့ၢ်တၢ်ကျိၤလၢပှၤဘၣ်မူဘၣ်ဒါသ့ၣ်တဖၣ်အမဲာ်ညါန့ၣ် တဲဝဲဒၣ် ပကဘၣ်ဒုးထံၣ်လိာ်သးလၢပှၤဘၣ်မူဘၣ်ဒါသ့ၣ်တဖၣ်အမဲာ်ညါန့ၣ်လီၤ. ခံခီခံကပၤလၢာ် သးမ့ၢ်အိၣ်လၢကထံၣ်လိာ်သးန့ၣ် ပကဒုးထံၣ်လိာ်သးအီၤ လၢပှၤဘၣ်မူဘၣ်ဒါအမဲာ်ညါ ဒ်သိးဒီးအသုဝဲသ့ၣ်တဖၣ်က ကတိၤသကိးတၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သး ဝံၤဘျီန့ၣ် တဲဝဲ ส่วนผู้เสียหายจะยอมรับคำขอโทษหรือไม่ ต้องรอความชัดเจน อีกครั้งในวันพรุ่งนี้ မ့မ့ၢ်ပှၤလၢပှၤအိးထီၣ်အ ဆိုင်ကယ် ကနိးကါတဂၤန့ၣ် ကတူၢ်လိာ်ပှၤသၢဂၤအံၤ အတၢ်ဃ့ကညးဧါန့ၣ်ဒုး ပတဲတသ့ဒံးဘၣ်. ပကဘၣ်အိၣ်ခိးကွၢ်လၢဂီၤတနံၤန့ၣ်လီၤ. အဝဲန့ၣ် တၢ်ကစီၣ် ကွဲးဃာ်ဝဲဒၣ်ကန့ၣ် တၢ်အိၣ်ဃဲၤတသ့ ဘၣ်ဒီးယဆိကမိၣ်သးဒွးဝဲဒၣ်ဖးတယါဒီး ပှၤပိာ်မုၣ်တၢ် အတၢ်ကညီကၣ်ကံၤဘၣ် ကကန့ၣ်အသိးနၤနီၤ, ဒီးယဆိကမိၣ်သးဒုး တညီဘၣ်, တညီဘၣ် တၢ်လၢပှၤပိာ်မုၣ်မ့ၢ်ဂ့ၤ, ပှၤပိာ်ခွါမ့ၢ်ဂ့ၤ, ပှၤလၢအအိၣ်ဒီးအနီၢ်ခိက့ၢ်ဂီၤ ဖိသၣ်ပိာ်မုၣ်မ့ၢ်ဂ့ၤ, ဖိသၣ်ပိာ်ခွါမ့ၢ်ဂ့ၤ, ပှၤကိးနီၢ်ဂၤဒဲး လၢအဟးထီၣ်အစံၣ်လီၤအံၤန့ၣ် အိၣ်ဒီးတၢ်သိၣ်တၢ်သီကဟုကယာ် ပှၤသ့ၣ်တဖၣ်အံၤ တဂၤလၢ်လၢ်စုာ်စုာ်န့ၣ်လီၤ. ပှၤလၢအစံၣ်ထီၣ်စံၣ်လီၤအဃ့အဟးသ့ ပကိးလၢ human ပှၤကူဖိပှၤကညီဖိတၢ်လၢအိၣ်ဒီးသးသမူ အခီၣ်ခံခီဒ်သိးနၤယၤပှၤအံၤန့ၣ် အတၢ်ဂီၤအိၣ်မ့ၢ်ဂ့ၤ တအိၣ်ဘၣ်မ့ၢ်ဂ့ၤ ပှၤသ့ၣ်တဖၣ်အံၤ အိၣ်ဒီးတၢ်သိၣ်တၢ်သီလၢ protect ကဟုကယာ် အသုဝဲသ့ၣ်ကိးဒံကိးဂၤဒဲးလီၤ. နမၤနၢ်စံၣ်နၢ်စိၤအီၤတသ့နီတကလုာ်ဘၣ်, ต่างด้าวမ့ၢ်ဂ့ၤ တต่างด้าวဘၣ်မ့ၢ်ဂ့ၤနီၤ, နမၤနၢ်စိၤတသ့ဘၣ်အီၤ, အိၣ်ဒီးတၢ်သိၣ်တၢ်သီလၢကဟုကယာ်ဃာ်ပှၤကိးနီၢ်ဂၤဒဲးလီၤ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ online အပူၤ အသုဝဲသ့ၣ်တဖၣ်န့ၣ်ဒီး သီၣ်ဝံသဲကလၤ တကိးဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤအမျိုးမျိုး ဘၣ်ဃးဒီးဖးထယါအတၢ်ဂ့ၢ်တၢ်ကျိၤအံၤ အသုဝဲသ့ၣ်တဖၣ်န့ၣ်ဒီး အဲၣ်ဒိးဟ့ၣ်ဝဲဒၣ်လၢပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လူၤဆှၣ်တၢ်လူၤကွၢ်ထံကွၢ်ပှၤလၢအဟဲနုာ်လီၤသ့ၣ်တဖၣ်အသကဲးပဝး မ့ၢ်အါန့ၢ်အလီၢ်တစဲးဖိတဲဝဲဒၣ်. လၢအကတၢၢ်န့ၣ်ဒီး တဲဝဲဘၣ်မနုၤအဃိသတးလဲၣ်န့ၣ် တၢ်ဟူးတၢ်ဂဲၤဒ်အံၤန့ၣ် ကဒုးဟးဂီၤဝဲဒၣ် ဖးထယါဝ့ၢ်အတၢ်အိၣ်သးသ့ၣ်တဖၣ် လၢဃုာ်စ့ၢ်ကီးဒီး ကဒုးဟးဂီၤစ့ၢ်ကီးဝဲဒၣ်ကီၢ်ကၠီၣ်တဲၣ်အမံၤလၤသၣ်ကပီၤန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ် အနီၢ်ကီၢ်န့ၣ် ယဆိကမိၣ်သးလၢယတတဲဂုာ်ညီတံၤသကိးဘၣ်နီၤ. အနီၢ်ကီၢ်န့ၣ် ခဲအံၤလၢ အဝဲဒၣ် video clip န့ၣ် အအိၣ်ဝဲယဟးဃုက့ၤတဘၣ်လၢၤဘၣ်. လၢအဝဲလဲၤအိးထီၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အ ဆိုင်ကယ် ဝံၤဘျီန့ၣ်ဒီး နံၤဝဲဒၣ်ဟံၣ်ဟံၣ်ဟံၣ်လၢတၢ်သၢဂၤန့ၣ် ဒီးမၤတဘၣ်ဘၣ် ယဆိကမိၣ်သးပှၤစံးကျၣ်ကါအံၤ အိၣ်ထဲပှၤကီၤလၤဝါဖိအလီၢ်ခီဝဲ ပှၤကပၤဖိနာ်က့အိၣ်က့ၤ ပမ့ၢ်ဘၣ်ထိၣ်တြီၤကဒါက့ၤ တၢ်လၢထံကီၢ်လၢအိၣ်လၢတၢ်သိၣ်တၢ်သီဃံးဃီဒီဖီလာ်န့ၣ် ပကပာ်လၢကပၤမ့ၢ်ကီၢ်တဘ့ၣ်လၢ အသုဝဲသ့ၣ်တဖၣ် ယူးယီၣ်ပာ်ကဲတၢ်သိၣ်တၢ်သီမုၢ်မုၢ်နီၢ်နီၢ်လီၤ. ပထံၣ်ဘၣ်လၢဟီၣ်ခိၣ်ဃိပှၤဒၢးလီၤမုၢ်လီၤပှီၢ် လၢကပၤကီၢ်န့ၣ် ဖဲပှၤဟ့ၣ်လီၤတၢ်မၤစၢၤအဆၢကတီၢ်ခါန့ၣ် ပှၤသ့ၣ်တဖၣ်န့ၣ် ရဲၣ်လီၤသး မုၢ်မုၢ်နီၢ်နီၢ်ဘၣ်ဂ့ၢ်ဘၣ်ကျိၤလီၤ. တလဲၤစံၣ်ဒီလိၣ်ဒ်သိးဒီးတလၢကီၤလၤပယီၤပပှၤကူဖိပှၤကညီဖိလဲၤဟံးတၢ်တမ့ၢ်ဘၣ်. ပှၤသ့ၣ်တဖၣ်န့ၣ် ရဲၣ်လီၤသးဘၣ်ဂ့ၢ်ဘၣ်ကျိၤမုၢ်မုၢ်နီၢ်နီၢ်လီၤ. ဝံသးစူၤအိၣ်ခိးတၢ်လၢတၢ်ဝံသးစူၤလီၤ. အတိၤအဆၢမ့ၢ် အဝဲပှၤရဲၣ်လီၤသးမ့ၢ်ထီဘၣ်ဆၣ်နာ်က့ ပှၤသ့ၣ်တဖၣ်န့ၣ် ဝံသးစူၤတၢ် မၤဝဲဒၣ်ကန့ၣ် ပကွၢ်ဒီးမုာ်ဂ့ၤမး. ဘၣ်ဆၣ်နာ်က့အံၤသၢဂၤအံၤ မ့ၢ်မနုၤလဲၤဝံသူၣ်ဘီၣ်သးလဲၤတဲတဘၣ်ဘၣ်, လဲၤအိးထီၣ်ကွၢ်လၢပှၤ ဆိုင်ကယ် ခီတၢ်ခါန့ၣ် ဒ်သိးပှၤကစၢ်တအဲၣ်ဘၣ်စဲဃဲး. အဝဲအံၤမ့ၢ်ဝဲဒၣ်ပှၤ ကပၤဖိသၢဂၤအဂ့ၢ်အကျိၤ လၢအဝဲဟဲမၤထီၣ်ဝဲဒၣ်အသကဲးပဝးလၢဖးထယါန့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.